တဲပျးဝဲဒၣ် ပူဖိတယုၢ်နီၤ, ပူဖုပူဖိတယုၢ်န့ၣ်လီၤ. ကဲဝဲဒၣ် ဖိၣ်ဃဲဒီးစီၤပၤနီၤ. ပူတယုၢ်န့ၣ် ကဲဝဲဒၣ်ပူလၢအလီၤနံၤယဲ, ဒီးကဲဝဲဒၣ်ပူလၢ ဘၣ်သ့ၣ်သ့ၣ်လၢနဂီၢ်န့ၣ် တလီၤနံၤဘၣ်သ့ၣ်သ့ယဲလီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပကလဲၤကနၣ်သကိးနီၤ. ဘၣ်မနုၤဃိလဲၣ် နကၠီန့ၣ်မ့ၢ်တဲပူလၢ YouTube န့ၣ် နကၠီကမၤဝဲဒၣ်ယၤလဲၣ်, နကၠီကတဲဝဲဒၣ်လၢ နကၠီကပာ်လီၤဝဲဒၣ်တၢ်ဂီၤဒီးတၢ်မူတစဲးတမှဲၤ နကၠီကတဲနီၤ. သနာ်က့မ့ၢ်လၢနကၠီဟဲ live ယဲအံၤန့ၣ် နကၠီကတဲဝဲဒၣ်ပူဖုဖုဖိနီၤ, ဖဲ 4 မံးနံး 5 မံးနံး, မ့တမ့ၢ်တခီ အမံးနံး 10, မ့တမ့ၢ်တခီပှဲၤမံးနံးယါန့ၣ်မ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး နကၠီဆၢမုၢ်လၢ်လၢနသုကနၣ်ကမုာ်န့ၣ်လီၤ. ဒီးပှၤအါဒံအါဂၤန့ၣ်နီၤ ဟဲတဲနကၠီန့ၣ်လီၤ. ကၠီဝါဧၢနီၤ, နမ့ၢ်တဲပူန့ၣ်တဲလၢတဲပြဲ, မ့တမ့ၢ်တခီတဲလၢတၢ်လီၤပျံၤလီၤဖုး, မ့တမ့ၢ်တခီတဲလၢဖိၣ်ဃဲစီၤပၤနီၤ, မ့တမ့ၢ်တခီတဲပူဒ်သိးလၢအဂၤဒီးတနီၤဒုးကဲးဝဲနီၤ, ကနၣ်မုာ်မး. ဒီးနကၠီကတဲနၤ, နကၠီမၤပူန့ၣ်နီၤ ကကဲဝဲဒၣ် model တစဲးနီၤ, model တစဲးန့ၣ် အခီပညီလဲၣ်န့ၣ် ကဲဝဲဒၣ်လၢခ့ခဲအံၤတစဲးတမှဲးမ့ၢ်နီၤ, တမ့ၢ်ဒ်သိးခ့လၢပျၢၤဘၣ်နီၤ, တမ့ၢ်ဒ်သိးခ့လၢပျၢၤဘၣ်. ဒီးနကၠီဆၢမုၢ်လၢ်လၢနသုကနၣ်ကမုာ်န့ၣ်လီၤ. ဒီးပှၤလၢဟဲကွၢ်ဝဲဒၣ်လၢ live ဒီး နသုမ့ၢ်ထံၣ်ဝဲဒၣ်ခဲခဲအံၤဒီး သးပ့ၤနီၣ်ဟ့ၣ်ဂံၢ်ဘါလိာ်သးနီၤ, တဂၤတ like တဂၤတ share တဂၤတ comment ဘၣ်ဆိ, မ့တမ့ၢ်တခီ နမ့ၢ်ဟဲကွၢ်ကဒါဝဲဒၣ်လၢနကၠီ live ဝံၤ နကၠီပာ်လီၤဒီး နမ့ၢ်ထံၣ်ဒီး ဟ့ၣ်ဂံၢ်ဘါလိာ်သးသ့သ့လီၤနီၤ. ဘၣ်မနုၤဃိလဲၣ်န့ၣ် တၢ်လၢပကတဲပူပကမၤယဲန့ၣ်နီၤ ဘၣ်သူတၢ်ဆၢကတီၢ်အါမး, ဒ်လဲၣ်ဒ်လဲၣ် ပကလဲၤကနၣ်သကိးနီၤ, ကနၣ်သကိးနီၤ. တၢ်စံးဝဲဒၣ်တဘျီနီၤ, စီၤပၤအိၣ်တဂၤ, ကဲဝဲဒၣ်စီၤပၤတဂၤလၢပှၤထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ယူးယီၣ်ပာ်ကဲအီၤဒိၣ်မးန့ၣ်လီၤနီၤ. ဒီးစီၤပၤန့ၣ် အိၣ်ဝဲဒၣ်ဒီးအဖိမုၣ်သးဘိတဂၤနၤဧၢ, အဖိမုၣ်တဂၤအံၤသးနံၣ်အိၣ်ဝဲဒၣ် 21 နံၣ်, ဒိၣ်တၢ်ဂ့ၤမး. ဒီးစီၤပၤန့ၣ် တအဲၣ်ဒိးဝဲဒၣ်လၢအဖိမုၣ်တဂၤအံၤန့ၣ် လဲၤထီၣ်ဝဲဒၣ်လၢတၢ်ချၢဒီးလဲၤဟးလိာ်ကွဲဝဲဒၣ်လၢသဝီပူၤမ့ၢ်ဂ့ၤ ဝ့ၢ်ပူၤမ့ၢ်ဂ့ၤယါန့ၣ်ဘၣ်နီၤ. မ့မ့ၢ်တခီ အဝဲကမၢဝဲဒၣ်အဖိမုၣ်သးဘိတဂၤအံၤ အိၣ်ဝဲဒၣ်လၢအနုၢ်ပူၤန့ၣ်လီၤ. ဒီးလၢတနံၤဒီးတနံၤန့ၣ် စီၤပၤန့ၣ် အတၢ်ဖံးတၢ်မၤလၢအဂုၤအဂၤတအိၣ်နီတမံၤဘၣ်နီၤ. အဝဲကလဲၤလီၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အအိၣ်, ဒီးလဲၤတဲအိၣ်သကိးတၢ်ဒီးပှၤသဝီဖိတဂၤတဂၤတဂၤနီၤ. ဒီးလဲၤဟးအိၣ်သကိးပှၤသဝီဖိနီၤ. ဒီးပှၤသဝီဖိသ့ၣ်တဖၣ်န့ၣ် မ့ၢ်လိၣ်ဘၣ်တၢ်မၤစၢၤဒီး အဝဲဟးလူၤမၤစၢၤလ့လ့ပာ် ဒ်စီၤပၤအသိးန့ၣ်လီၤ. ဘၣ်ကွၢ်ထွဲဝဲဒၣ်ထံဖိကီၢ်ဖိ, ဒီးဒ်သိးအထံဖိကီၢ်ဖိသ့ၣ်တဖၣ်အံၤ ကအဲၣ်အဂီၢ်န့ၣ် အနီၢ်ကစၢ်န့ၣ် ဘၣ်မၤဝဲဒၣ်ယၤလဲၣ်. ဂုာ်ကျဲးစၢးမၤလၢသပှၢ်ပှၢ်န့ၣ်လီၤ. ဒီးမ့ၢ်လၢပှၤထံဖိကီၢ်ဖိလၢအဝဲသ့ၣ်ကဲဝဲပှၤဖိသၣ်ခွါသ့ၣ်တဖၣ်န့ၣ်ဒုး အဝဲသ့ၣ်သ့ၣ်ညါဝဲဒၣ်န့ၣ်လီၤ. စီၤပၤအိၣ်ဝဲဒၣ်ဒီးဖိမုၣ်သးဘိတဂၤ, ဒီးအဖိမုၣ်သးဘိတဂၤဒုးဒိၣ်တၢ်ဂ့ၤဂ့ၤမး, ဒိၣ်တၢ်ဂ့ၤဂ့ၤမး. ဒီးဖိသၣ်ခွါသ့ၣ်တဖၣ်န့ၣ် အါဒံအါဂၤန့ၣ် အဲၣ်ဒိးဃ့ကးဝဲဒၣ်စီၤပၤအဖိမုၣ်တဂၤန့ၣ်, သနာ်က့ အဝဲသ့ၣ်သ့ၣ်ညါအသးန့ၣ်လီၤ, တမ့ၢ်တၢ်လၢအညီဘၣ်. ဒီးဝ့ၢ်လၢအဂၤသ့ၣ်တဖၣ်န့ၣ် လၢအအိၣ်ဒီးစီၤပၤ ဟဲဃ့အဲၣ်ဝဲဒၣ်စီၤပၤအဖိမုၣ်သနာ်က့န့ၣ်နီၤ, စီၤပၤအဖိမုၣ်တဂၤတအဲၣ်ဝဲနၤဧၢနီၤ. မ့ၢ်လၢစီၤပၤန့ၣ်တသ့ၣ်ညါဘၣ်နီၤ, မ့ၢ်ယတၢ်မနုၤကဲထီၣ်သးဒီးယဖိမုၣ်တဂၤအံၤလဲၣ်. ဝ့ၢ်လၢအဂၤ ဖိခွါသ့ၣ်တဖၣ်န့ၣ် ဒိၣ်တၢ်ဂ့ၤမး, ကဲဝဲဒိၣ်ဝဲထီ ကဲဝဲဒၣ်စီၤပၤအဆွေမျိုးလီၤ. ဟဲဃ့အဲၣ်အီၤဒီး ဘၣ်မနုၤယဖိမုၣ်တဂၤအဲၣ်တကဲဘၣ်လဲၣ်နီၤ. စီၤပၤန့ၣ်တၢ်ဆိကမိၣ်ထီၣ်လံနီၤ, တသ့ၣ်ညါကဘၣ်မၤဒ်လဲၣ်. ဒီးဖဲန့ၣ် အဝဲအဲၣ်ဒိးသ့ၣ်ညါဝဲဒၣ်ဒီး အဝဲလဲၤဝဲဒၣ်လၢဖိမုၣ်န့ၣ်လီၤ. ဒီးလဲၤကးဝဲဒၣ်ဖိမုၣ်သးဘိန့ၣ်လီၤနီၤ. တဲဝဲဒၣ်ဖိမုၣ်သးဘိ, ဒီးနၤတဂၤအံၤ ဖိသၣ်ခွါဟဲဃ့အဲၣ်နၤတဘျုးဂၤလံဒီး နအဲၣ်တကဲ, ဒီးဖိသၣ်ခွါသ့ၣ်တဖၣ်န့ၣ် တမ့ၢ်လၢအလၤအၢယံၣ်ဘၣ်, ဒီးဒိၣ်တၢ်ဂ့ၤ, ဒီးဘၣ်မနုၤဃိနအဲၣ်တကဲဘၣ်လဲၣ်. အဝဲသ့ၣ်န့ၣ်ကဲဝဲဒၣ်စီၤပၤအဆွေမျိုးစ့ၢ်ကီးန့ၣ်လီၤ. ဒီးဘၣ်မနုၤဃိ နအဲၣ်တကဲဘၣ်လဲၣ်နီၤ ဝဲန့ၣ်တဲဝဲ. ဒီးမ့ၢ်လၢဖိမုၣ်ဒုးကွၢ်ဒီးအပၢ်မဲာ်ဒီးတဲအနီတမံၤဘၣ်န့ၣ်လီၤ. မ့မ့ၢ်စီၤပၤန့ၣ် ကၠီထံတၢ်လံနၤဧၢ, လၢယဖိမုၣ်သးဘိတဂၤအံၤဒီး တကဲလဲၣ်နၤ, ဖိသၣ်ခွါဒီးတဂၤဂ့ၤခံဂၤဂ့ၤဒီး ဟဲဃ့အဲၣ်အီၤတအဲၣ်. ဖဲန့ၣ်အဝဲတစံးနၤဝဲဒၣ်ဒံးဘၣ်. လၢခံတနံၤ အဝဲလဲၤလီၤလၢအဖိမုၣ်အိၣ်ဒီးလံ. ဖိမုၣ်နီၤ ဖိမုၣ်နီၤ တဲဝဲ, ခဲအံၤပၢ်အဲၣ်ဒိးသံကွၢ်နၤတၢ်တမံၤနၤ. ခဲအံၤနသးနံၣ်အိၣ်ဝဲဒၣ် 21 နံၣ်လံ. အဃိန့ၣ်ဆၢကတီၢ်ဘၣ်လံလၢနကဘၣ်ဃုဝဲဒၣ်နသးသမူတံၤသကိးန့ၣ်လီၤ. ဒီးပၢ်အီၤဒီးသးပှၢ်အံၤလံ. ပၢ်အဲၣ်ဒိးဝဲဒၣ်လၢတချုးပၢ်သံဘၣ်န့ၣ်နီၤ, အဲၣ်ဒိးထံၣ်လၢနဖျီသး, အဲၣ်ဒိးထံၣ်ဝဲဒၣ်လၢအလံၤ. ဒီးဖဲန့ၣ်အဖိမုၣ်န့ၣ် တသ့ၣ်ညါကဘၣ်တဲယါလဲၣ်အဃိန့ၣ်နီၤ, လဲၤဝဲဒၣ်လၢပၢ်အိၣ်ဒီးတဲဝဲဒၣ်ပၢ်ကစုဒုဖိန့ၣ်လီၤ. တဲဝဲဒၣ်ပၢ်ယဲလဲၣ်န့ၣ်, ပၢ်, နသ့ၣ်ညါယၤ, ယၤန့ၣ်ယစဲးဝဲဒၣ်ပိာ်ခွါဒ်လဲၣ်တကလုာ်လဲၣ်နီၤ. ပၢ်မ့ၢ်လၢစီၤပၤဒီး မၤထံၣ်မၤထံၣ်နီၤ. ဖဲန့ၣ်တဲဝဲဒၣ်ပၢ်ဟဲဂုာ်ဘူးအသးတစဲး. ဆၢကတီၢ်ဖဲန့ၣ်အခါန့ၣ်နီၤ ဖဲအဝဲသ့ၣ်ဒီဖိပၢ်ခံဂၤန့ၣ် တဲအိၣ်သကိးတၢ်အခါန့ၣ်နီၤ ဘၣ်ဝဲဒၣ်လၢဖိၣ်ဃဲန့ၣ် ဟဲမၤနၢ်လၢစီၤပၤအနုၢ်ပူၤနၤဧၢ. ဖိၣ်ဃဲန့ၣ် ဖံးတၢ်မၤနၢ်လၢစီၤပၤအနုၢ်ပူၤဒီး အဝဲတသ့ၣ်ညါဘၣ်နီၤ ဖံးတၢ်မၤနၢ်ဝံၤကဘၣ်လဲၤဖဲလဲၣ်. ဒီးအဝဲကွၢ်က့ၤခူသူၣ်ဝဲဒၣ်စီၤပၤအဖိမုၣ်ကဲးကဲးယံၤ. အဃိန့ၣ် ဖဲတၢ်တနံၤန့ၣ်ဘၣ်န့ၣ်လၢအတီၤနၤဧၢ, ဖိၣ်ဃဲန့ၣ် လဲၤဆၢထၢၣ်လၢတၢ်ကပၤဒီး လဲၤကနၣ်ဟုၣ်ဝဲဒၣ်စီၤပၤဒီးစီၤပၤအဖိမုၣ်တဲအိၣ်သကိးတၢ်. ဖဲန့ၣ်စီၤပၤအဖိမုၣ်န့ၣ်တဲဝဲဒၣ်စီၤပၤလၢ ပၢ်, နမ့ၢ်ဃုန့ၢ်အဖိသၣ်ခွါန့ၣ်တဲဝဲ, ဃုန့ၢ်အဖိသၣ်ခွါလၢ အထံၣ်ဒိၣ်တဲဝဲ. ပျဲၢ်န့ၣ်စီၤပၤနၢ်ဟူယဲန့ၣ်ဒ်အီၤ, ယဖိမုၣ်ဒီးယလဲၣ်နီၤ. ဒီးဖဲန့ၣ် စီၤပၤဒ်သိး စီၤပၤဒ်သိး ဒီဖိပၢ်အသိးန့ၣ်မ့ၢ်နီၤ ဘျီညါတမဲာ်စးလၢၤဘၣ်. ဒီးစီၤပၤစံးအဖိမုၣ်ဒီး ဖိမုၣ်နီၤ နတဲအနီၢ်ကီၢ်လၢ်. ဖဲန့ၣ် စီၤပၤဖိမုၣ်န့ၣ်ကွၢ်ထီၣ်ဝဲဒၣ်ပၢ်မဲာ်နီၤ တဲနီၢ်ကီၢ်ဝဲ. နတၢ်န့ၣ်မ့မ့ၢ်လၢအကၠီဒုမ့ၢ်ဆံးအီၤ နတအဲၣ်အီၤ ဟၢအဲၣ်ဘၣ်, ယလိၣ်ဘၣ်ဝဲဒၣ်လၢ အထံၣ်ဒိၣ်လီၤတဲဝဲနီၤ. ပှၤစီၤပၤန့ၣ်သးလၢာ်လံနၤ တၢ်မၤတခီအံၤဘၣ်မၤဒ်လဲၣ်နီၤ. မ့မ့ၢ်လၢဖိၣ်ဃဲန့ၣ် အဝဲအိၣ်လၢတၢ်ကပၤနၢ်ဟူဝဲနၤဧၢနီၤ. ဝ့ၢ် စီၤပၤအဖိမုၣ်န့ၣ် စဲးပှၤကညီလၢအထံၣ်ဒိၣ်မ့ၢ်နီၤ. တၢ်မၤတခီအံၤဘၣ်မၤဒ်လဲၣ်နီၤ. ဖဲန့ၣ်ဖိၣ်ဃဲန့ၣ်နၢ်ဟူထံဃီန့ၣ် ဖိၣ်ဃဲသ့ၣ်ညါလံကဘၣ်ကူၣ်ရၢယၤလဲၣ်နီၤ. မ့ၢ်လၢစီၤပၤဒီးခိၣ်နူာ်ဘံဘူလၢကၠီနီၤ, ဒီးနတၢ်မၤတခီအံၤ ယကဃုန့ၢ်ဝဲဒၣ်ယဖိမုၣ်ဒီးတၢ်အဲၣ်တီဒီး ယကဘၣ်မ့ၢ်ဒၣ်လၢအကၠီဝဲဒုးဒိၣ်ယဲန့ၣ်ဒုး ယကဘၣ်မၤဒ်လဲၣ်နီၤ. ဖဲန့ၣ် စီၤပၤတၢ်ဆိကမိၣ်အါလံနီၤ, နကမၢဟဲပျးလီၤတဂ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 ၤ နကဲစီၤပၤဒီး နမၤန့ၢ်ပ့ၢ်ဝဲလဲၣ်နီၤ. ပှၤစီၤပၤန့ၣ်သ့ၣ်ညါဝဲကဘၣ်မၤယဲလဲၣ်နီၤ, တၢ်ဆိကမိၣ်အါညီမးလီၤ. မ့မ့ၢ်လၢဖိၣ်ဃဲဒီး ပျဲတုၤအဝဲသ့ၣ်ညါဝဲဒၣ်စီၤပၤဖိမုၣ်အတၢ်ခူသူၣ်တထံၣ်ဃီန့ၣ် အဝဲတမၤလၢၤဘၣ်ဘျီညါအံၤနီၤ, တမၤလၢၤဘၣ် အဝဲက့ၤလၢဟံၣ်တထံၣ်ဃီန့ၣ်လီၤ. အဝဲက့ၤလၢဟံၣ်ဘျီန့ၣ် က့ၤဆိကမိၣ်တၢ်လံ, ဟ့ၣ် စီၤပၤဖိမုၣ်အလီၢ်ခၢၣ်ကဲအံၤအီၤမ့ၢ်နီၤ, ယကွၢ်လံနီၤ ပှၤဟဲဃ့အဲၣ်အီၤတဂၤဝံၤတဂၤ တဂၤအံၤတဂၤအဲၣ်ဝဲတကဲဘၣ်, ဒီးပိာ်ခွါသ့ၣ်တဖၣ်န့ၣ်ဒိၣ်ဒၣ်အဂ့ၤဒိၣ်ဒၣ်အဝါ, ဒီးတၢ်အိၣ်တၢ်ယၢၤ, လီၢ်ခၢၣ်ကဲအံၤအီၤမ့ၢ်နီၤ ဖိၣ်ဃဲန့ၣ်က့ၤဆိကမိၣ်ဝဲန့ၣ်လီၤ. မၤထံၣ်မၤထံၣ်နီၤ, ဖဲန့ၣ်အဝဲကူၣ်ထီၣ်တၢ်လံ. မ့မ့ၢ်လၢစီၤပၤန့ၣ် က့ၤမံနီၤလၢလီၢ်မံခိၣ်ဒီးဆိကမိၣ်ထီၣ်ဝဲဒၣ်န့ၣ်လီၤ. ဟါ, ယဖိမုၣ်တဂၤအံၤ လိၣ်ဘၣ်ပိာ်ခွါလၢ အထံၣ်ဒိၣ်ယဲန့ၣ်တဂ့ၤ ဘၣ်မၤယဲလဲၣ်နီၤ ဆိကမိၣ်, တလိၣ်မဲာ်ဆှးဘၣ်ဝံၤလီၤ, ယကဲစီၤပၤ ယဒိၣ်ကတၢၢ်လၢဝ့ၢ်ပူၤလီၤ, ယကကၠီညါလီၤဒ်နီၤ, ယကကၠီညါလီၤဒ် ဒီးဆိကမိၣ်ဝဲ, ဟ့ၣ်, ယမ့ၢ်ကၠီညါလီၤယဲဒီး ယကဲစီၤပၤဒုးလီၤမဲာ်ဆှးအံၤနၤ, အံၤမၤယဲဘၣ်နၤ. ဖဲန့ၣ် အဝဲကိးဖှိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် တဂၤခံဂၤနၤ, မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤ ဟးလူၤဃုဝဲဒၣ်နီၤ လၢဝ့ၢ်ပူၤနီၤ, လၢထံဖိကီၢ်ဖိသ့ၣ်တဖၣ်န့ၣ်ကျါန့ၣ်, ပိာ်ခွါလၢထံဒိၣ်ဂၤယဲနီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် နၢ်ဟူဒီး အဟ့ၣ်စီၤပၤ, ဒီးနတၢ်အံၤဒုး ပမၤစၢၤနသ့ဝဲလဲၣ်န့ၣ် နမၤတၢ်တကွဲးကွၢ်စးလၢာ်နီၤ. ဖဲန့ၣ် အပျဲၢ်အဘီၣ်သ့ၣ်တဖၣ်စ့ၢ်ကီး တသ့ၣ်ညါဘၣ် ကဘၣ်မၤယဲလဲၣ်နီၤ, ကဘၣ်ဃုပိာ်ခွါတဂၤလၢ အကဲကဲအံၤဒုး တၢ်ကီတၢ်ခဲဘၣ်ဝဲသ့ၣ်လံ ဒ်လဲၣ်ဒ်လဲၣ်ဝဲသ့ၣ်ဘၣ်မၤဒ်သိးစီၤပၤမၢလီၤဝဲသ့ၣ်အသိးန့ၣ်လီၤနီၤ. မ့မ့ၢ်လၢဖိၣ်ဃဲဒုး ပျဲတုၤအဝဲကူတၢ်ဝံၤလီၤ သ့ၣ်ညါဝဲဒၣ်လံဘၣ်မၤယဲလဲၣ်နီၤ, ဖိၣ်ဃဲလဲၤပှ့ၤတကွံသၣ်တသံၣ်ယဲန့ၣ်နီၤ. ဝံၤလီၤန့ၣ် ဖိၣ်ဃဲလဲၤလၢသဝီပူၤလီၤန့ၣ်နီၤ, ဖိၣ်ဃဲမၤန့ၢ်ဝဲဒၣ်တကွံသၣ်သ့ၣ်တဖၣ်န့ၣ် လဲၤကိးဖှိၣ်ဝဲဒၣ်ဖိဒံဖိသၣ်ဒီဒူၣ်လီၤ. လဲၤဟ့ၣ်လီၤဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် တကွံသၣ်ဂၤဖျၢၣ်ဂၤဖျၢၣ်လီၤ. တဲဖိဒံဖိသၣ်သ့ၣ်တဖၣ်န့ၣ်ဒ်လဲၣ်, ဟဲ ဖိဒိၣ်မုၣ်ဖိဒိၣ်ခွါသ့ၣ်, နသုကိးဂၤဒဲး, နသုအီၣ်ဘၣ်တကွံသၣ်ဝံၤလံမ့ၢ်ဧါ. အဃိန့ၣ် လၢခံနသုမ့ၢ်ထံၣ်ဝဲဒၣ်ယၤန့ၣ် ကိးယၤလၢ ဖါတံၣ်, ကိးယၤလၢဖါတံၣ်ထ့ဒိၣ်နီၤ, ဖါတံၣ်ထ့ဒိၣ်အံၤန့ၣ်နီၤ. ဖဲန့ၣ်ဖိသၣ်သ့ၣ်တဖၣ်န့ၣ် ကွၢ်လိာ်သးမ့ၢ်ဟ့ၣ်, တံၤထ့ဒိၣ်ဧါ, နသုဘၣ်ကိးယၤတံၤထ့ဒိၣ်နီၤ, ခဲအံၤဟ့ၣ်လီၤနသုတကွံသၣ်ဝံၤလံ. ဖိဒံဖိသၣ်ဒူၣ်န့ၣ်, ဝံၤလီၤန့ၣ် ဖိဒံဖိသၣ်ဒူၣ်န့ၣ် ဂဲၤလိာ်ကွဲနီၤ, ကိးဝဲဒၣ် တံၤထ့ဒိၣ် တံၤထ့ဒိၣ်နီၤ. တဘျီလၢ်လၢ်ဖဲမ့ၢ်ထံၣ်ဝဲဒၣ်ဖိၣ်ဃဲန့ၣ် အဝဲသ့ၣ်ကိးဝဲဒၣ်ယဲန့ၣ်လီၤ. ကိးဝဲဒၣ်လၢတံၤထ့ဒိၣ် တံၤထ့ဒိၣ်ယဲန့ၣ်နီၤ. ဘၣ်တနံၤစီၤပၤအပျဲၢ်အဘီၣ်သ့ၣ်တဖၣ်အံၤ ဟဲလီၤလၢ ပှၤသဝီဖိသ့ၣ်တဖၣ်န့ၣ်ကျါဒီး အဝဲသ့ၣ်ကဘၣ်ဟးလူၤဆီကွၢ်ဝဲဒၣ်နၤ, ကဘၣ်လူၤဃုသ့ၣ်ညါဝဲဒၣ်ပိာ်ခွါဖဲလဲၣ်တဂၤလဲၣ်, အဝဲဒၣ်ကၠီၤဒံဒိၣ်နီၤ. ဖဲန့ၣ်လီၤန့ၣ် ဖဲအဝဲလဲၤလီၤလၢသဝီပူၤခါန့ၣ် အဝဲနၢ်ဟူဝဲဒၣ်လၢဖိဒံဖိသၣ်သ့ၣ်တဖၣ်န့ၣ်နီၤ ထံၣ်ဝဲဒၣ်ဖိၣ်ဃဲဒီး ကိးဝဲဒၣ်ဖိၣ်ဃဲလၢတမ့ၢ်ဖိၣ်ဃဲဘၣ်နီၤ, ကိးဝဲဒၣ်ဖိၣ်ဃဲလၢ တံၤထ့ဒိၣ် တံၤထ့ဒိၣ်နီၤ. ပျဲၢ်ဒုးစီၤပၤအပျဲၢ်အဘီၣ်သ့ၣ်တဖၣ်နၢ်ဟူဝဲဒၣ်လၢ ဟ့ၣ် ဒီးပှၤတဂၤအံၤ ပှၤကိးမံၤယဲၢ်ဒ်ဘၣ်သ့ၣ်သ့ၣ်ကဲထီၣ်လံနၤ, ဘၣ်သ့ၣ်သ့ၣ်ကဲထီၣ်လံနၤတဲဝဲ. ဖဲန့ၣ်လီၤန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်လဲၤကွၢ်ဝဲဒၣ် လဲၤကွၢ်ထံဝဲဖိၣ်ဃဲလီၤ ဟ့ၣ် ပှၤတဂၤအံၤမံၤယဲၢ်ဒ်ဘၣ်သ့ၣ်သ့ၣ်အတၢ်ကဘၣ်ဒိၣ်တီတီနီၤ. လီၤ စီၤပၤပျဲၢ်ဘီၣ်လဲၤစံးဝဲဒၣ် ဖိဒံဖိသၣ်သ့ၣ်တဖၣ်န့ၣ် ဒီးဖိသၣ်, နသုကိးဝဲဒၣ်နသုဖါတံၣ်ထ့ဒိၣ်တဂၤန့ၣ် အဒိၣ်နီၢ်ကီၢ်ယၤနီၤ. ဖိသၣ်သ့ၣ်တဖၣ်န့ၣ် ဒိၣ်ဒိၣ်နီၢ်ကီၢ်တဲဝဲ, အဘၣ်ဘိလီၤမ့ၢ်ယဲန့ၣ်န့ၣ် ပတလိၣ်လဲၤဃုပှၤကညီလၢတဂၤလၢၤဘၣ်နီၤ. စီၤပၤအပျဲၢ်အဘီၣ်န့ၣ် လဲၤလီၤဝဲဒၣ်လၢဖိၣ်ဃဲဟံၣ်န့ၣ် လဲၤကိးဝဲဒၣ်ဝဲကၠီထ့ဒိၣ်နီၤ, ဖဲန့ၣ်ဖိၣ်ဃဲနၢ်ဟူထံၣ်အီၤ ဖိၣ်ဃဲဖုးဘၣ်သးဒီး ပှၤတဂၤကလုၢ်တမ့ၢ်ဖိသၣ်မုၣ်မတဂၤဒီးလဲၣ်နၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ်လဲၤကွၢ်လၢဟံၣ်မဲာ်ညါ အ့ၣ် ထံၣ်ပသ့ဒီး စီၤပၤပျဲၢ်ဘီၣ်သ့ၣ်တဖၣ်ဟဲလၢမဲာ်ညါ ဟံၣ်မဲာ်ညါပှဲၤပှဲၤနီၤ. ဖဲန့ၣ်ဖိၣ်ဃဲကွၢ်လၢ ဆိကမိၣ်ဝဲ နမၤတခိၣ်ဒုး မၤယါလီၤ ပှၤဒူၣ်ဟဲလၢဟံၣ်မဲာ်ညါဒီဒူၣ်ဒီထၢ ကဟဲမၤမနုၤလဲၣ်နီၤ. ဖဲန့ၣ်အဝဲစံးဝဲဒၣ်စီၤပၤပျဲၢ်ဘီၣ်န့ၣ်, ဒီးနသုဟဲလၢဟံၣ် နသုလိၣ်ဘၣ်တၢ်မနုၤလီၤ, နသုမၤတၢ်မနုၤလီၤ, နသုအဲၣ်ဒိးတၢ်မနုၤလီၤနီၤ. ဖဲန့ၣ်စီၤပၤပျဲၢ်ခိၣ်ဆၢန့ၣ်တဲ ခွါထံဒိၣ်ဧၢနီၤ, ကိးအမံၤလိၤလိၤလီၤ. ခဲကဲအံၤ ပနၢ်ဟူဝဲဒၣ်လၢနမံၤဒီး ပလဲၤစံးဝဲဒၣ်လၢဖိဒံဖိသၣ်သ့ၣ်တဖၣ်န့ၣ်ဒီး အတဲဝဲလၢနၤန့ၣ် နဟ့ၣ်ဒိၣ်နီၢ်ကီၢ်ဧါ. ဖိၣ်ဃဲန့ၣ်ကျဲၤလီၤခိၣ် ဒိၣ်ဒိၣ်နီၢ်ကီၢ်ဝဲဒၣ်. OK, မ့ၢ်ဒိၣ်နီၢ်ကီၢ်န့ၣ် ဟဲပိာ်ခံနီၤ, စီၤပၤပျဲၢ်ဘီၣ်ကိးဒီးဖိၣ်ဃဲလီၤက့ၤကိးလၢစီၤပၤနုၢ်ပူၤန့ၣ်, ပှၤက့ၤတုၤလၢစီၤပၤနုၢ်ပူၤလီၤ မ့ၢ်ဖိၣ်ဃဲဒ်သးခုရၣ်နီၤ, ဆိကမိၣ်တဘျီညါဒုးန့ၢ်ဘၣ်လိာ်သးဒီး စီၤပၤဖိမုၣ်လံနီၤ. ဖဲန့ၣ် ပှၤက့ၤကိးလၢစီၤပၤမဲာ်ညါလီၤန့ၣ်, စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် တဲဝဲဒၣ်လံနၤ, စီၤပၤဧၢ, ခဲကဲပလဲၤဃုန့ၢ်နၤ ပှၤတဂၤလၢနလိၣ်ဘၣ်န့ၣ် န့ၢ်လံနီၤအံၤ, လၢ ကၠီထ့ဒိၣ်နီၤ, မံၤလၢကၠီထ့ဒိၣ်ဒီးဒိၣ်နီၢ်ကီၢ်လီၤ. စီၤပၤတဲ နီၢ်ကီၢ်လၢ်, အါ မ့ၢ်န့ၣ်ဂ့ၤလံနီၤ. ဖဲန့ၣ်စီၤပၤန့ၣ် တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤ. မ့ၢ်န့ၣ်န့ၣ် နသုကတဲာ်ကတီၤထီၣ်ဘၣ်သး ယကဒုးဖျီဝဲဒၣ်ကၠီထ့ဒိၣ်ဒီးယဖိမုၣ်သးဘိန့ၣ်လီၤနီၤ. ပှၤတဘျီညါဖိၣ်ဃဲသးခုတံၢ်နီၤ လၢကန့ၢ်ဘၣ်ဝဲဒၣ်ဒီးစီၤပၤဖိမုၣ်ထံဂီၢ်န့ၣ်. ဖဲန့ၣ်ဖိၣ်ဃဲမၤယဲလဲၣ်န့ၣ် ဖိၣ်ဃဲဆဲးလီၤသးမူနီတဘျီညါ, ပျဲၢ်ဒုးတၢ်ဆၢကတီၢ်ဘၣ်ဒီး ပှၤဒုးဖျီဝဲဒၣ်ဖိၣ်ဃဲဒီး စီၤပၤဖိမုၣ်နီၤ, မၤညါလီၤဘီလီၤမုၢ်ရၣ်နီၤ, ပှၤထံဖိကီၢ်ဖိသ့ၣ်တဖၣ်န့ၣ် ဟဲဒီဒူၣ်ဒီထၢ သနာ်က့ပှၤတသ့ၣ်ညါနီတဂၤဘၣ်လၢစီၤပၤဖိမုၣ်န့ၣ် စဲးဝဲဒၣ်နီၤ, ပိာ်ခွါလၢဟ့ၣ်ဒိၣ်အံၤန့ၣ် ပျဲၢ်ဒုးအဝဲသ့ၣ်ဖျီသးဝံၤဘျီန့ၣ်မး, ဖျီသးဝံၤဘျီလၢမုၢ်နၤခါ အဝဲသ့ၣ်က့ၤမံလၢလီၢ်မံခိၣ်န့ၣ်နီၤ. ဖဲန့ၣ် ဖိၣ်ဃဲန့ၣ်လဲၤမံနီၤလၢ စီၤပၤဖိမုၣ်အကပၤန့ၣ်နီၤ. စီၤပၤဖိမုၣ်န့ၣ်ကွၢ်ထီၣ်ဝဲဒၣ် ဖိၣ်ဃဲမဲာ်ဒီးစံးအီၤန့ၣ်လီၤ. ကၠီထ့ဒိၣ်ဧၢ, နၤန့ၣ် နထံၣ်ဒိၣ်နီၢ်ကီၢ်လၢ်ဝဲဒၣ်. ဒီးဖိၣ်ဃဲကွၢ်လီၤမဲာ် ဖိၣ်ဃဲတဲအီၤနီၢ်ကီၢ်ဝဲ. အ့ စီၤပၤဖိမုၣ်တဲ, အနီၢ်ကီၢ်န့ၣ် ယၤန့ၣ် ယတစဲးပှၤထံၣ်ဒိၣ်ဝဲနီၤ, ယစဲးလၢပှၤထံၣ်ဆံးဝဲနီၤ. ဒီးဖဲန့ၣ်စီၤပၤဖိမုၣ်စံးအီၤ, နတဲလၢ နထံၣ်ဒိၣ်န့ၣ်နီၤ ယအဲၣ်ဒိးသ့ၣ်ညါအံၤနၤ, အထဲထဲလဲၣ်နီၤ, အဝဲစံးဝဲဒၣ်, စံးဝဲဒၣ်ဖိၣ်ဃဲန့ၣ်မးနီၤ. ဖဲန့ၣ် ဖိၣ်ဃဲန့ၣ်တတဲပၠးဘၣ်နၤ, ဘျီ ဖိၣ်ဃဲဆိကမိၣ်ထံအီၤတကၠိၢ်ဖိ, ဒီးနတဲလၢနစဲးလၢပှၤထံၣ်ဒိၣ်ဒီးကဲနမၤလၢပှၤထံၣ်ဆံးဒီး, ဘျီညါဖိၣ်ဃဲန့ၣ်ကူၣ်ရၢလံ, ဖိၣ်ဃဲတဲအီၤ နသ့ၣ်ညါယၤယၤန့ၣ်နီၤ, အနီၢ်ကီၢ်န့ၣ်နီၤ ယထံၣ်ဒိၣ်ဘၣ် ယထံၣ်ဆံးဆံးဘျီတဲဝဲ. ဘျီန့ၣ် စီၤပၤဖိမုၣ်စံး အဆံးဆံးန့ၣ်နဲနဲလီၤဒီး, ဖဲန့ၣ် ဖိၣ်ဃဲတဲအီၤ နဲသိးယစုဆၣ်နီၤ, နဲသိးစုဆၣ်ခံလီၤတဲဝဲ. ဘျီန့ၣ် စီၤပၤဖိမုၣ်တဲ အဟၢ တၢ်န့ၣ်နဲသိးစုဆၣ်ခံလီၤ, နီၢ်ကီၢ်န့ၣ် ယတစဲးပှၤထံၣ်ဆံးတဲဝဲ, ယစဲးကဒါလၢပှၤထံၣ်ဒိၣ်အံၤန့ၣ်နီၤ. ဖဲန့ၣ်ဖိၣ်ဃဲန့ၣ်ဒီး နသ့ၣ်ညါအနဲသိးစုဆၣ်ခံန့ၣ် တၢ်န့ၣ်အပူၤဒံးလီၤနီၤတဲဝဲ. အပူၤဒံးလီၤနီၤ, မ့မ့ၢ်လၢအမိၢ်ပှၢ်န့ၣ် ဆိကမိၣ်ယၤဒံးနီၤ, အပူၤမးနဲသိးစုဆၣ်ခံဒံး မ့မ့ၢ်လၢအမိၢ်ပှၢ်ဒံး တလိၣ်တဲလၢၤဘၣ်နီၤ, ကဘၣ်ဒိးန့ၢ်ဒံးကဆီတၢ်ဝဲန့ၣ်မ့ၢ်ဧါ. ပူတယုၢ်လၢခံကတၢၢ်န့ၣ် စီၤပၤဖိမုၣ်ဒီးဖိၣ်ဃဲန့ၣ် မ့ၢ်တဲလၢခံကတၢၢ်န့ၣ် စီၤပၤဖိမုၣ်န့ၣ် မၤဝဲဒၣ်ဖိၣ်ဃဲတနၢၤဘၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဟ့ၣ်ဆူၣ်ဝဲဒၣ်ဖိၣ်ဃဲန့ၣ်လီၤ. ဒီးလၢခံကတၢၢ် အဝဲသ့ၣ်ဖျီဘၣ်လိာ်သးဒီး န့ၢ်ဘၣ်လိာ်သးဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဒီးပူတယုၢ်ဒုး ကတၢၢ်ကွံာ်ဝဲဒၣ်ဖဲန့ၣ်လီၤ. ဒီးနကၠီနၤသပှၢ်ကတၢၢ်လၢနသုကနၣ်ကမုာ်န့ၣ်လီၤ. အနီၢ်ကီၢ်နကၠီပူန့ၣ် အိၣ်ဒံးဒီဒူၣ်ဒီထၢန့ၣ်နီၤ, နကၠီအဲၣ်ဒိးဟဲတဲပၠးနသုန့ၣ်လီၤ. ခဲကဲမၤကဲကဲအံၤ တနံၤညါအံၤ နကၠီက live ဆိဝဲကဲပဝဲလီၤနီၤ, ပဝဲလီၤ. ခါဆူညါနမ့ၢ်အဲၣ်ဒိးကနၣ်ဒံးန့ၣ်နီၤ, န comment လီၤ နကွဲးလီၤ န share လီၤဘၣ်ဝဲဒၣ်နီၤ. ဒီးနကၠီကဟဲတဲပၠးနၤ လၢ live ကဲလီၤနီၤ, နကၠီကထံၣ်ဝဲဒၣ် နသုကထံၣ်ဝဲဒၣ်နကၠီအဂီၤကဲကဲအံၤ, နသုကထံၣ်ဝဲဒၣ်နကၠီဟဲတဲဒၣ်လၢ live ကဲမးနီၤ, live လီၤနီၤ, စိစိလီၤလီၤလီၤယိာ်တဲဝဲဒၣ်နီၤ, လၢ live ကဲကဲအံၤလီၤ. အဃိန့ၣ် ဒ်လဲၣ်ဒ်လဲၣ် နကၠီကဂုာ်ကျဲးစၢးမၤအါထီၣ်ပူလၢနကၠီမၤဝဲဒၣ်သ့ၣ်တဖၣ်န့ၣ် ဒီးနကၠီကပာ်လီၤ ဒီးနကၠီသးခုဒိၣ်မးန့ၣ်လီၤနီၤ. လၢနသုကနၣ်မုာ်ဟ့ၣ်ဂံၢ်ဘါနကၠီတၢ်စံးတၢ်ကတိၤသ့ၣ်တဖၣ်န့ၣ် ကဲဘျုးကဲဖှိၣ်ဒိၣ်မးန့ၣ်လီၤ. ဒီးခဲအံၤနကၠီဆိကမိၣ်ဒုး နကၠီကပ့ၤသံဆိဝဲက live ဒီးတချုးလၢပ့ၤဒံးဘၣ်န့ၣ်နီၤ, နကၠီအဲၣ်ဒိးစံးဘျုးစံးဖှိၣ်ဝဲဒၣ်ဒ့မုၣ်ဒ့ဖိသမုၣ်သကိးတဂၤလၢ်လၢ်လၢနသုဟဲကွၢ်ဝဲဒၣ်နကၠီတၢ်မွဲကနၣ်မ့ၢ်ဂ့ၤနီၤ. ဒီးတကးဒံးဘၣ်နကၠီမၤဝဲဒၣ်လၢဆီ video အဖုၣ်ဖုၣ်တခါန့ၣ်န့ၣ် နကၠီပာ်လီၤဝဲဒၣ်လၢကဆီဖိမုၣ်ဒုဖိန့ၣ်ဒံးနီၤ. တခီတဘျီနကၠီကလဲၤ ဟးလိာ်ကွဲလၢကဆီအိၣ်တၢ်လီၢ် နကၠီကလဲၤဒိဝဲဒၣ်မနုၤလဲၣ် live စ့ၢ်ကီးန့ၣ်လီၤနီၤ. အဃိန့ၣ်ဖဲနကၠီ live ခါန့ၣ် နကၠီကဒိဝဲဒၣ်ပှၤဟးလိာ်ကွဲဒီးကဆီ ကဆီအီလုၢ်ထံလဲၤဟးလိာ်ကွဲလၢကဆီလီၢ်တတီၤတီၤအံၤန့ၣ်မး, နကၠီကဒိလီၤ. ဒ်သိး ပှၤလၢကွၢ်ဝဲဒၣ်မ့ၢ်မုာ်မး နသုကဟဲကွၢ်လီၤဒီး နသုက ပကတဲလၢနကထံၣ်ဘၣ်ကဆီဖိမ့ၢ်ဂ့ၤ အမိၢ်မ့ၢ်ဂ့ၤ အဖါမ့ၢ်ဂ့ၤနီၤ. ဒီး ဘၣ်ဃးလၢပှၤလီၤထိသ့ၣ်အိၣ်အံၤနီၤ နကၠီကလဲၤဒိဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ထဲတခါလၢ အိၣ်ခိးကွၢ်လၢ်န့ၣ်နီၤ, အိၣ်ခိးကွၢ်လၢ်ဖဲနကၠီ live န့ၣ်လီၤနီၤ. ဒီး ပှၤတဂၤလၢ်လၢ်လၢမ့ၢ်တ subscribe နကၠီဒံးဘၣ်န့ၣ်နီၤ နသု subscribe ဘၣ် မ့ၢ်နမုၢ်သကိးဟဲ subscribe ဘၣ်မ့ၢ်အါအီၤနီၤ, ဒီး နကၠီဒ်သးခုစံးဘျုးစံးဖှိၣ်ဝဲဒၣ် ဒ့မုၣ်ဒ့ဖိသမုၣ်သကိးလၢ နသုဟဲ like ဝဲဒၣ် ဒီးနသုဟဲ share ဒီးနသုဟဲ subscribe ဝဲဒၣ်နကၠီဝဲဒၣ်အ YouTube တခါအံၤမး အဃိန့ၣ် နကၠီစံးဘျုးဘၣ်နသုကိးဂၤဒဲးန့ၣ်လီၤနီၤ, မ်ယွၤကဆိၣ်ဂ့ၤဘၣ်နသုကိးဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, တၢ်ဘျုးကိးဂၤဒဲးလီၤနီၤ, bye bye.